လၢတၢ်ဂ့ၤသ့ၣ်တဖၣ်အိၣ်အါမးလီၤမ့ၢ်နီၤ. တဘျီတခီၣ်န့ၣ် ပကွၢ်ခူသူၣ်ဝံၤမ့ၢ်ဘျီ ပတအဲၣ်ဒိးဂံၢ်ထီၣ်လံကစၢ်ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်ဘၣ်. အဃိန့ၣ် တဟါညါအံၤန့ၣ် အဝဲပကွၢ်ဒိတၢ်ဆၢကတီၢ်န့ၣ်တအါဘၣ်, ခီဖျိလၢပဘၣ်ကၠီတၢ်သူၣ်ဝံၣ်သးဆၢဖုဂ့ၤဘျီဒီး ပှၤလၢပလီၢ်ခံတဖုဒီး အဝဲသ့ၣ်ကဟဲကၠီသူၣ်ဝံၣ်သးဆၢမ့ၢ်အဃိသတးန့ၣ် ယကတဲတထံၣ်ခံထံၣ်လီၤမ့ၢ်နီၤ လၢယအၢၣ်လီၤဒၣ်ဒီးကစၢ်ယွၤဒီးယတမၤလၢပှဲၤဒံးဘၣ်. အဝဲလၢအပူၤကွံာ်န့ၣ် လၢယနီၢ်ဆံးဆံးဖိခါန့ၣ် ယအိၣ်ဝဲဒၣ်လၢဘဲကျိးနီၤ ဖဲန့ၣ်ခါန့ၣ် ယအိၣ်ဝဲဖဲ 8 နံၣ် 9 နံၣ်ဆၢကတီၢ်န့ၣ် အဝဲဖဲ ဒ်သိးလၢပအိၣ်ဖဲန့ၣ်ဟီဒုန့ၣ် မ့ၢ်ဘၣ်လၢတၢ်ကိၢ်ခါဆၢကတီၢ်န့ၣ်မ့ၢ်နီၤ, တၢ်ကိၢ်ခါဆၢကတီၢ်န့ၣ် အါတက့ၢ်ပမိၢ်ပၢ်သ့ၣ်တဖၣ်န့ၣ် အဝဲလဲၤထၢလာ်မ့ၢ်ဂ့ၤ လဲၤဘျးဆှါမ့ၢ်ဂ့ၤန့ၣ် အဝဲသ့ၣ် ပအိၣ်ဘဲကျိးဖဲန့ၣ် အဝဲသ့ၣ်လဲၤဝဲဒၣ်လၢသူမှဲနံၤဝဲန့ၣ်မ့ၢ်နီၤ, ဘျီဒုဒီး အဝဲယနီၣ်ဘၣ်က့ၤတဘျီန့ၣ် ဖဲပလဲၤအိၣ်ဖဲန့ၣ်ဆၢကတီၢ်န့ၣ် ပဝဲယၤဒီးယပုၢ်မ့ၢ်နီၤ ပလဲၤ အါတက့ၢ်န့ၣ် ပလဲၤလုၢ်ထံလၢသူမှဲကျိအပူၤလီၤ, ပလဲၤလုၢ်ထံဘျီဒု တဘျီန့ၣ် အဝဲ ပလဲၤလုၢ်ထံဒီး ယတခွါသ့ၣ်တဖၣ်မ့ၢ်နီၤ, ဘျီဒု အဝဲ ယပုၢ်န့ၣ် အါတက့ၢ်န့ၣ် ဖဲ အဝဲပလဲၤလုၢ်ထံအလီၢ်န့ၣ် အိၣ်ဒီးသ့ၣ်ဖူ, အိၣ်ဒီးသ့ၣ်ဖူနာ်က့ဟီတၢ်တဘျီန့ၣ်န့ၣ် မၤသးဒ်လဲၣ်ပတသ့ၣ်ညါဘၣ်, ယပုၢ်န့ၣ် အဝဲလဲၤလုၢ်ထံဘျီဒု ပလဲၤလီၤလုၢ်ထံဖဲန့ၣ်ဘျီဒု လီၤဒ်သိးအခီတပျၢ်မ့ၢ်နီၤ, အခီတပျၢ်ဘျီဒု အဝဲ ဒ်သိးအဝၤစု အဝၤစုဘျီဒီး အကိးယၤနီၢ်နီၢ်ချုးတထံၣ်လီၤ, ဘျီဒုဒ်သိးအဝဲ ဒ်သိးအဘူးကလီၤအုၣ်မ့ၢ်နီၤ, ဘူးကလီၤအုၣ်ဘျီဒု ယဲ ဘျီဒု နီၢ်ကီၢ်န့ၣ် ယဆိကမိၣ်သးလၢအဂဲၤလိာ်ကွဲလီၤ, ယဆိကမိၣ်သးလၢအဂဲၤလိာ်ကွဲယၤလီၤ, ဘျီဒု ယကွၢ်ဘျီ အဝဲန့ၣ်လီၤ အဝၤစုန့ၣ် တဝီခံဝီညါ, ဝၤစုတဝီခံဝီလီၤဒု ယလဲၤန့ၣ် ယယီသ့ၣ်ဖိတဖုန့ၣ် နာ်က့တဘၣ်လၢၤဘၣ်, ဘၣ်မနုၤန့ၣ် ယတသ့ၣ်ညါဘၣ်, ဘျီဒု တုၤဖဲအံၤန့ၣ်ဘျီ ဒ်သိးယဆီၣ်ထီၣ်မ့ၢ်နီၤ, ယတွံၢ်ထီၣ်န့ၣ်န့ၣ် ယတွံၢ်ထီၣ်န့ၣ်ဘျီဒု လီၤဂ့ၤလၢယကစၢ်အီၤ, လီၤဂ့ၤလၢယကစၢ်ဘျီဒု ယအီဘၣ်ထံဖဲန့ၣ် တဝီခံဝီလီၤဒု ဒ်သိး ယတဲမ့ၢ် ယတဲ အ့ ကစၢ်ဧၢ မၤပူၤဖျဲးယၤမ့ၢ်နီၤ, မ့ၢ်နဘၣ်ပူၤဖျဲးယၤဘၣ်ဒု ကဲထီၣ်တၢ်ကီတၢ်ခဲ, မၤမနုၤန့ၣ် ယဘၣ်ယိၣ်လၢယပုၢ်န့ၣ် ကလီၤအုၣ်လံမ့ၢ်နီၤ, ယပုၢ်မ့ၢ်လီၤအုၣ်ဒု ယဆိကမိၣ်ဒု ဝဲဒု ပှၤကတဲာ်အဖးဆါညါ, နာ်က့ဟီဒုလၢကစၢ်ယွၤဘျုးဖှိၣ်န့ၣ် ယပုၢ်န့ၣ်ပူၤဖျဲးအံၤဘျီဒု ယကစၢ်ဒု ယအီဘၣ်ထံတကွံာ်ခံကွံာ်ညါမ့ၢ်နီၤ, ယအီဘၣ်ထံတကွံာ်ကွံာ်ဘျီဒုဒီး တုၤလၢ ယတဲယဲန့ၣ်ဘျီဒုန့ၣ် ယကစၢ်န့ၣ် ယတသ့ၣ်ညါဘၣ်, ဘျီဒုအိၣ်ဘျီဒုလီၤသိး ယဟဲက့ၤထီၣ်ကဒါက့ၤလၢ သ့ၣ်ဖူခိၣ်န့ၣ် ယယီၢ်ဘၣ်က့ၤသ့ၣ်ဖူမ့ၢ်နီၤ, ဖဲန့ၣ်ဘျီန့ၣ် ယသ့ၣ်ညါလၢ ယဟဲက့ၤထီၣ်ကဒါက့ၤလၢခိခိၣ် ယဆ့ၣ်နီၤန့ၣ် ယကွၢ်ယတခွါရၢန့ၣ် လုၢ်ထံသ့ၣ်မတၤသ့ၣ်န့ၣ် ယလဲၤလီၤမးတဘူၣ်လၢၤဘၣ်, ယအိၣ်ယကွၢ်က့ၤကဲန့ၣ် ယတဲဒၣ်ဘၣ်တမုာ်လၢၤဘၣ်, ယသီၣ်ဂ့ၤတဘူၣ်လၢၤဘၣ်မ့ၢ်နီၤ, ဘျီအဃိန့ၣ် ယသ့ၣ်ညါလၢကစၢ်ယွၤန့ၣ် မၤပူၤဖျဲးယၤဖဲန့ၣ်တဘျီဘျီန့ၣ် ယတဲလၢယကတဲဘၣ်ပှၤကညီမ့ၢ်နီၤ, ယကတဲဖျါဘၣ်ပှၤကညီဒ်သိး ယကအုၣ်သးအပိၢ်စၢ်န့ၣ်မ့ၢ်နီၤ, နာ်က့အီၤယတတဲလၢၤဘၣ်, အဝဲ ခီဖျိလၢတဟါညါအံၤဟီဒု ယန့ၢ်ဘၣ်တၢ်တဆၢကတီၢ် အဃိသတးဒီး ယတဲဖျါဘၣ်က့ၤသု ဘျီဒီးယအုၣ်သးလၢကစၢ်ယွၤအတၢ်မၤဂ့ၤယၤ, နီၤ အဂၤတထံၣ်အီၤဒုန့ၣ် ဖဲယနီၢ်ဒိၣ်ထီၣ်တစဲးဖိနီၤ ဖဲယကအိၣ်ဝဲနံၣ် 10 သ့ၣ်ဖဲန့ၣ် ယဟဲက့ၤလီၤအိၣ်ကဒါက့ၤလၢမဲၢ်ရမိၢ်နီၤ, ယဟဲက့ၤလီၤအိၣ်က့ၤဖဲမဲၢ်ရမိၢ်ဝဲဖဲန့ၣ်ဘျီဒု အဝဲ ယဟဲက့ၤအိၣ်ဖဲန့ၣ်တနံၣ်ခံနံၣ်ဘျီဒု အဝဲဘၣ်လၢ ယဲယနီၢ်ဖိဒိၣ်ထီၣ်လံဘျီဒု အဝဲ ပှၤကညီဟဲကိးယၤမ့ၢ်နီၤ, မ့ၢ်ယလဲၤအိၣ်ဒီးပှၤကညီ လဲၤကွၢ်န့ၢ်ဝဲဖိယဲန့ၣ်မ့ၢ်နီၤ, လဲၤကွၢ်န့ၢ်ဝဲဖိ ဘျီဖဲန့ၣ်ဘၣ်လၢယအိၣ်ဝဲဒၣ်ဖဲယထီၣ်ဝဲဒၣ် 7 တီၢ်ဆၢကတီၢ်န့ၣ် 7 တီၢ်ဆၢကတီၢ်ဖဲန့ၣ်ဟီဒု ဘၣ်လၢပဘၣ်ဒိးစဲးဝဲဒၣ် ပဒိၣ်ဝဲဒၣ်ဒိးစဲးဒံးဧါ, ဘျီတတၢတဝီန့ၣ် ယဒိးစဲးန့ၣ် ယမၤန့ၢ်တၢ်လီၢ်ခံဝီရိမၤန့ၢ်ဘျီဒု လၢအကတၢၢ်တဝီန့ၣ် အဝဲယဘၣ်ယိၣ်လၢယမၤတန့ၢ်ဘၣ်မ့ၢ်နီၤ, ဘၣ်မနုၤန့ၣ် တမ့ၢ်ဝဲဒၣ် အဝဲပကၠိသရၣ်သ့ၣ်တဖၣ် အဝဲသ့ၣ်တဖၣ်ထုးထီၣ်တၢ်သံကွၢ်ဘၣ်မ့ၢ်နီၤ, အဃိသတးန့ၣ် ယသးတနီၤ ယသးတနီၤဘျီဒု တၢ်ဆၢကတီၢ်လၢပကဖးလံာ်ဖးလဲၢ်အဂီၢ်သ့ၣ်န့ၣ် ဖးစၢ်ညါမ့ၢ်နီၤ, ပဟးအိၣ်ဒီးပှၤကညီန့ၣ် ပှၤကညီလၢဟးအိၣ်ဘၣ်ဒီးပှၤကညီဒုသ့ၣ်ညါဝဲလီၤမ့ၢ်နီၤ, အဝဲသ့ၣ်ကဘၣ်လဲၤခီဖျိဒၣ်ဒ်လဲၣ်န့ၣ် ဘျီဒုဒီး အဝဲ ယဖးလံာ်ဖးလဲၢ်သ့ၣ်တဖၣ်န့ၣ် အဆၢကတီၢ်စှၤဘျီဒုဒီး လၢ ကဘၣ်ဒိးစဲးန့ၣ် ပန့ၢ်ဘၣ်က့ၤဝဲဒၣ်ဖဲန့ၣ် တၢ်ဖးလံာ်ဖးလဲၢ်ဆၢကတီၢ်တနွံနီၤ, တနွံဖဲန့ၣ်ဘျီဒု အဝဲယဃ့ခွဲးဘျီဒု ယဃ့ဟဲက့ၤအိၣ်ကဒါက့ၤလၢယဖံယဖုအအိၣ်မ့ၢ်နီၤ, ဘျီယဃ့ခွဲးဖဲန့ၣ်တနွံဘျီဒု အဝဲပျဲယၤ ပျဲယၤဒီးယဒိးစဲးဘၣ်ဂ့ၤဂ့ၤ, ဘျီဒီးယဃ့ဘါထုကဖၣ်လၢကစၢ်ယွၤဒ်သိး ယမ့ၢ်ဖျိန့ၣ် ယကအုၣ်သးမ့ၢ်နီၤ, ဘၣ်မနုၤလဲၣ်န့ၣ် တၢ်ဆၢကတီၢ်န့ၣ် ဖးစၢ်ညါလၢပကဖးလံာ်ဖးလဲၢ်အဂီၢ်တယၤ, ဘျီဒုဒီး ဖဲန့ၣ်န့ၣ် ယသ့ၣ်ညါလၢ လၢနံၣ်ကတၢၢ်န့ၣ် တၢ်အဆၢဟဲထီၣ်န့ၣ်န့ၣ် ယၤန့ၣ် ယပာ်လၢပှၤကျါအံၤလီၤ. နာ်က့န့ၣ် ယတသ့ၣ် လီၤဂာ်ဒ်သိး ယသးပ့ၤနီၣ်က့ၤကစၢ်ယွၤအဘျုးအဖှိၣ်လၢအမၤဂ့ၤယၤမ့ၢ်နီၤ. အဃိသတးန့ၣ် အဝဲ နာ်က့ယသးခုလၢတဟါညါအံၤဒ်ယန့ၢ်ဘၣ်တၢ်ဆၢကတီၢ်အဃိသတးန့ၣ် ယတဲဖျါဘၣ်က့ၤသု ဘျီဒီးယအုၣ်ဘၣ်က့ၤယသးလၢကစၢ်ယွၤအတၢ်မၤဂ့ၤယၤလၢ အဝဲတၢ်လၢ တဘျီတခီၣ်န့ၣ် တၢ်လၢပမိၣ်န့ၢ်သးလီန့ၣ် ပဃ့ကစၢ်ယွၤန့ၣ် အဝဲခိးတၢ်ဆၢကတီၢ်အိၣ် တဘျီတခီၣ်န့ၣ် အဝဲဟ့ၣ်ပှၤလၢ ဒ်သိးပဃ့သတူၢ်ကလာ်န့ၣ် ဟ့ၣ်ပှၤဝဲဒၣ်တဘျီဃီယကဲန့ၣ်အိၣ်မ့ၢ်နီၤ. အဃိသတးန့ၣ် အဝဲယစံးဘျုးက့ၤကစၢ်ယွၤ ဘျီဒီး အဝဲယကတဲကဒီးလၢ အကတၢၢ်တထံၣ်လီၤ. အဝဲ အကတၢၢ်တထံၣ်န့ၣ် ဖဲယဖျိကၠိဝံၤမ့ၢ်နီၤ, ယဖျိကၠိဝံၤန့ၣ် အဝဲယပာ်လီၤယသးလၢ ယကက့ၤထီၣ်ဝဲဒၣ်ကသံၣ်တၢ်မၤလိလၢဃိာ်က့ၤမ့ၢ်နီၤ, လၢဃိာ်က့ၤဘျီဒုဒီး အဝဲတၢ်န့ၣ်တၢ်ဆိၣ်ဂ့ၤဆိၣ်ဝါလီၤ ပကတဲလၢဖုၣ်လီၤ ပတတဲလၢတဆီဆီ တၢ်ဆိၣ်ဂ့ၤဆိၣ်ဝါလီၤဘျီဒု အဝဲယသကိးအိၣ်တဂၤ အဝဲဖဲယဖံလဲၤကွၢ်ထွဲဝဲဒၣ် border ဖဲန့ၣ်န့ၣ် အဝဲအိၣ် border ဖဲန့ၣ်မ့ၢ်ဘျီဒု ယဃ့ဝဲထူၣ်ပၢ်ကစၢ်ယွၤမ့ၢ် ယအဲၣ်ဒိးက့ၤမၤဝဲဒၣ်ကသံၣ်တၢ်မၤဖဲန့ၣ်မ့ၢ် ယအဲၣ်ဒိးက့ၤထီၣ်တၢ်မၤလိဖဲန့ၣ်က့ၤ ဘျီဒုဒီး တၢ်န့ၣ်တၢ်ဆိၣ်ဂ့ၤဆိၣ်ဝါကျဲအိးထီၣ်သးဘျီ ယသကိးတဂၤနာ်က့ အဝဲ တဲယၤမ့ၢ် အကိးယၤတဲဝဲဒၣ် နီၢ်ဖိတဲဝဲဒၣ် သးမုၢ်ဂၤမုၢ်သးက့ၤလီၤဟးအိၣ်သကိးမ့ၢ်လၢအူဒၣ်ထးမ့ၢ် တဝဲနကလဲၤပိာ်သးခံဧါ ဘျီဒုယတဲ ယကလဲၤပိာ်နခံ ယစ့တအိၣ်နီတဘၣ် ယစ့အိၣ် 50 ဒီး ယဒီးယလဲၤပိာ်နခံလီၤဒု အဝဲ ထံလဲသ့ၣ်မတၤယတၢ်တအိၣ်ဘၣ်မ့ၢ် ယတဲယၤန့ၣ်ဘျီဒု အဝဲတဲန့ၢ်ယၤတဲဝဲဒၣ်တဘၣ်တၢ်နီတမံၤဘၣ်မ့ၢ် တဲဝဲဒၣ် အဝဲသးမုၢ်ဂၤ ဒီးသးဖါတံၢ်မၤလီၤသးလီၤ ဘၣ်သ့ၣ်သ့ၣ်လၢသးက့ၤမ့ၢ်တုၤလၢန့ၣ် အကလီၤန့ၢ်ပှၤလီၤမ့ၢ် ဘျီဒု ယဆိကမိၣ် ယမ့ၢ်လဲၤပိာ်အခံဒု အဝဲအမုၢ်ဂၤဖါတံၢ်မ့ၢ်တလီၤဘၣ်ဒု ယကဘၣ်မၤယဲလဲၣ်နီၤလၢယသးပူၤန့ၣ် နာ်က့န့ၣ် ယသ့ၣ်ညါလၢကစၢ်ယွၤန့ၣ် အဝဲအအိၣ်ဖှိၣ်ကျဲန့ၣ် လၢပနၢ်ပၢၢ်တသ့ဘၣ်မ့ၢ်နီၤ ဘျီဒုဒီး ယလဲၤပိာ်အခံဒီတကတီၢ် ပဒိးချ့ခံဘ့ၣ် ပဒိးချ့ခံဘ့ၣ်ကတုၤလၢအူဒၣ်ထးန့ၣ် ပှၤတဃ့ပစ့နီတတီၤဘၣ် ဘျီဒု ယလဲၤတုၤလၢအဝဲ အမုၢ်ဂၤဖါတံၢ်အိၣ်န့ၣ်မ့ၢ်နီၤ အဝဲ အမုၢ်ဂၤဖါတံၢ်သံကွၢ်ယၤမ့ၢ် တဲဝဲဒၣ်လၢ ဒ်သိး အအဲၣ်ဒိးသ့ၣ်ညါဝဲမ့ၢ်နီၤ ယဟဲပိာ်အခံန့ၣ် ဘၣ်သ့ၣ်သ့ၣ်လၢတဘျီတခီၣ်ပဟးပိာ်အခံယဲန့ၣ် ပတၢ်မုၢ်လၢ်တိာ်ပာ်အိၣ်တမံၤမံၤဧါယဲန့ၣ်မ့ၢ် ဘျီယတဲအီၤလၢ ယဟဲပိာ်အခံ ဒ်သိးလၢယအဲၣ်ဒိးဟဲထီၣ်ဝဲဒၣ်ကသံၣ်တၢ်မၤလိဖဲဃိာ်က့ၤမ့ၢ်နီၤ ဘျီအတဲယၤလၢ ပလဲၤထီၣ်ကဒါက့ၤတယံာ်ဘၣ်တဲဝဲဒၣ် ဃိာ်က့ၤန့ၣ် အတၢ်အိၣ်လီၤဖဲမဲာ်ညါကဲဖိလီၤ ဘျီဒုဒီး ယလဲၤအိၣ်ဖဲန့ၣ် ယလဲၤတုၤန့ၣ် မုၢ် 5 နံၤဟါနီၤ မုၢ် 5 နံၤဟါဘျီဒု မုၢ်အိၣ်ဘှံးန့ၣ် ပလဲၤထီၣ်ဘါယွၤလၢန့ၣ်လီၤ ပလဲၤဘါလၢန့ၣ်ဘျီဒု လၢမုၢ်ဟါထီၣ်န့ၣ် အဝဲကိး တဲကျၢၤန့ၢ်ယၤစဲးမ့ၢ်နီၤ ဒ်သိးလၢယကထီၣ်ဝဲဒၣ်ကသံၣ်တၢ်မၤလိဖဲန့ၣ်မ့ၢ်နီၤ ဘျီဒု အဝဲမၤရဲၣ်ကျဲၤန့ၢ်ယၤဝံၤခဲလၢာ်ခဲဆ့လံ ခဲလၢာ်ခဲဆ့လံ နာ်က့ဟီဒု လၢသတူၢ်ကလာ်မ့ၢ်နီၤ ဘျီဒု ယဖံန့ၣ် အဝဲဒိလီၤလီၤပျံၤဘျီဒု တဲဒၣ်လၢယပၢ်န့ၣ်မၤတကဲဘၣ်ဖးနးညါ အနီၢ်ကီၢ်ဒုတမ့ၢ်လၢအမၤတကဲဘၣ်ဒုတမ့ၢ်ဘၣ်မ့ၢ်နီၤ ပှၤကညီတနီၤနီၤသ့ၣ်ညါယပၢ်အတၢ်အိၣ်သးအိၣ်လီၤ အဝဲဒုတမ့ၢ်လၢအမၤတကဲဘၣ်တမ့ၢ်ဘၣ် ခီဖျိလၢအဝဲ အတၢ်ဂံၢ်စၢ်အိၣ်တခါအံၤမ့ၢ်အဃိန့ၣ် ဘျီဒု အဝဲဝဲဒိလီၤလီၤပျံၤဘျီဒုညါန့ၣ်သံကွၢ်ယၤတဲဝဲဒၣ် ပှၤကိးဝဲမံၤတဂၤအံၤန့ၣ်နၤ ယတဲမံၤညါယၤလီၤ ဘျီဒုအဝဲ တၢ်န့ၣ် ယမ့ၢ်က့ၤဆိကမိၣ်ကဒါက့ၤမ့ၢ်နီၤ ယက့ၤဂ့ၤထီၣ်ကဒါက့ၤန့ၣ် မ့မ့ၢ်ယကလဲၤထီၣ်တၢ်မၤလိဖဲန့ၣ်လီၤ နာ်က့ဟီဒုန့ၣ် အဝဲပှၤလဲၤ ဒ်သိးရဲၣ်ကျဲၤန့ၢ်ယၤဝံၤလၢာ်ကၠီလံမ့ၢ်နီၤ နာ်က့ ယတထီၣ်ဘၣ်က့ၤလၢကသံၣ်တၢ်မၤဖဲန့ၣ်လၢၤဘၣ် နာ်က့ဟီဒု ယစံးဘျုးဘၣ်ကစၢ်ယွၤဖးဒိၣ်ကံနီၤ မ့မ့ၢ်အအိၣ်ဃိဒီးတၢ်ဆိၣ်ဂ့ၤကျဲလၢယကလဲၤတုၤဘၣ်လံ ဒီးဟဲက့ၤဆှၢယၤနာ်က့န့ၣ် တၢ်လၢာ်ဘူၣ်လၢာ်စ့ၤန့ၣ် တလၢာ်နီတဘၣ်ဘၣ် ယဟဲက့ၤန့ၣ် ယဟဲက့ၤဒီးချံခံတီၤနာ်က့န့ၣ် ပှၤတဃ့ယၤနီတတီၤဘၣ်ဘျီဒု လၢယဟဲက့ၤကဒါက့ၤလၢအဝဲအကတၢၢ်တတီၤဖဲပှၤဆဲးထီၣ်က့ၤဝဲဒၣ်ဖဲမုၢ်ယုၢ်ထးဝဲတတီၤန့ၣ်မ့ၢ်နီၤ ဘျီဒု ယသံကွၢ်ဝဲဒၣ်ပှၤနီၢ်ချံဂၤန့ၣ် ယတဲအီၤဒီး ယဟဲက့ၤဒီးချံမုၢ်ကလၢန့ၣ်တဘ့ၣ်ဒီး ပှၤတဃ့ယၤက့ယဘၣ် ဖဲဖဲတဘ့ၣ်ဒီးပှၤတဃ့ယၤက့ယဘၣ် ဘၣ်မနုၤလဲၣ်မ့ၢ်နီၤ ဘျီဒီးအဝဲတဲက့ၤယၤလၢပဃ့နၤက့တသ့ဘၣ်မ့ၢ်နီၤ အဝဲ ပှၤလၢ နဟဲက့ၤဒီးချံလၢဖဲမုၢ်ကၢၢ်တဘ့ၣ်ဒီးတၢ်တဘ့ၣ်န့ၣ် အကစၢ်ကဲတဂၤဃီလီၤ အကဲဖါတံၢ်လၢနလဲၤအိၣ်လၢအဒၢးတဂၤန့ၣ်လီၤမ့ၢ်နီၤ အဃိသတးန့ၣ် အဝဲ ကိးကျၢၤဝဲဒၣ် ကိးကျၢၤပှၤလၢစဲးမ့ၢ်နီၤ တဲဝဲဒၣ်လၢ ပှၤကဟဲက့ၤတဂၤ ဖိဒိၣ်မုၣ်ကဟဲက့ၤတဂၤ အဃိသတးန့ၣ် အဝဲတလိၣ်ဟံးအီၤချံလဲၣ်အီၤမ့ၢ်နီၤ အဃိန့ၣ် ယသးခုနီၤ ယစံးဘျုးဘၣ်ကစၢ်ယွၤဘၣ်မနုၤလဲၣ်န့ၣ် ပမ့ၢ်တဘျီတခီၣ်န့ၣ် ပဃ့တၢ်န့ၣ်မ့ၢ်နီၤ ပမ့ၢ်ပအဲၣ်ဒိးလဲၤဖဲလဲၣ် ပအဲၣ်ဒိးမၤတၢ်မနုၤလဲၣ်န့ၣ် တဘျီတခီၣ်ပဃ့န့ၣ် ပဆိကမိၣ်လၢတန့ၢ်ဘၣ် ဘျီဒုတဘျီတခီၣ်န့ၣ် ပဟ့ၣ်က့ၤအဃၣ်အိၣ်မ့ၢ်နီၤ နာ်က့န့ၣ် ယအဲၣ်ဒိးတဲလၢတဘၣ်ဟ့ၣ်အဃၣ်တဂ့ၤ တၢ်လၢပမုၢ်လၢ်တိာ်ပာ်အီၤန့ၣ် သ့ၣ်ညါလၢမုၢ်တနံၤန့ၣ် ကလၢထီၣ်ပှဲၤထီၣ်ဝဲန့ၣ် သပှၢ်ကတၢၢ်န့ၣ် ပသမၢအလီၢ်တအိၣ်ဘၣ်မ့ၢ်နီၤ အဃိန့ၣ် ယအဲၣ်ဒိးအုၣ်ယသးလၢတၢ်ဂ့ၢ်ဖိသၢခါအံၤမ့ၢ်နီၤ လၢဟါဒီးဆၢကတီၢ်နၣ်ရံၣ်ဝဲ တၢ်ဘျုးဒိၣ်မး.